ယွၤအခ့အပှၤဒီးပသးသးဖိ, ဟ့ၣ်ပှၤတၢ်ခွဲးတၢ်ယာ်လၢပကဟ့ၣ်ဂံၢ်ဘါ တဘျီဘၣ်တဘျီ. ခဲအံၤန့ၣ် လၢဟံၣ်တဖျၢၣ်ညါအံၤ ကစၢ်ယွၤ ဖိမုၣ်ဖိခွါ ဖိခွါဖိ ဝဲၢ်ခီပှၤ, ခဲအံၤန့ၣ် ပကဟ့ၣ်နီၣ်ဟ့ၣ်ခီကစၢ်ယွၤကလုၢ်ကထါ ဒီးပဃ့ဘါထုကဖၣ်. ပပၢ်ကစၢ်ယွၤဧၢ, ပစံးဘျုးနၤလီၤ. လၢတၢ်ခဲလၢာ်အပူၤန့ၣ် နစံးဘျုးပှၤ, ပဘၣ်စ့ၢ်ကီးတြၢၤတၢ်အဘျုးအဖှိၣ်လီၤ. တဟါညါအံၤ ပဟဲပာ်ဖှိၣ်သးလၢခီၣ်ထံးမဲာ်ညါ ဘူၣ်ထီၣ်ဘါထီၣ်က့ၤနၤ, ဒီးခဲအံၤနကလုၢ်ကထါ, နကလုၢ်ကထါမ့ၢ်တၢ်မူဒီးမၤတၢ်သ့, ဒီးပကစၢ်ယ့ၣ်ၡူးခရံာ် မ့ၢ်တၢ်ကလုၢ်အဝဲန့ၣ် ကဲထီၣ်လၢတၢ်ညၣ်အိၣ်လၢပကျါ, ဒီးမၤမူဒါ ဟ့ၣ်ကွံာ်ပကမၢ် သ့စီပတၢ်ဒဲးဘး, မၤနၢၤကွံာ်တၢ်သံမုၣ်ကီၤလံၢ် တၢ်ဒဲးဘးခဲလၢာ်လၢပဂီၢ်, ဒီးခဲအံၤလၢပာ်စုထွဲဒၣ်လဲာ်န့ၣ် ဃ့တၢ်လၢပဂီၢ်, တကးဘၣ်န့ၣ် ဟဲအိၣ်ဒီးလၢပပူၤ, ဒီးတဟါညါအံၤန့ၣ် ပဟဲဒီး ကွၢ်လၢနကလုၢ်ကထါ ပလီၢ်သးစီဆှံနၤဧၢ, မၤစၢၤယနီၢ်ကစၢ်, ပတၢ်ဆိကမိၣ်လၢတၢ်ကတိၤ, မၤစၢၤပှၤကိးဂၤဒဲး, လၢပဒိကနၣ် အိၣ်ဒီးတၢ်လီၣ်ဖျါ လၢအဟဲလၢနအိၣ်, အဂ့ၢ်ဒ်အံၤ ပသ့ၣ်ညါလၢပဒုၣ်ပဒါမုၣ်ကီၤလံၢ်န့ၣ် တအဲၣ်ဒိးဝဲလၢပကနၢ်ပၢၢ်ယွၤအကလုၢ်ကထါဘၣ်. နာ်က့ဒီးပဝဲသ့ၣ်တဖၣ်န့ၣ် အိၣ်ဒီးခရံာ်အသး, ဒီးပကနၢ်ပၢၢ်ကိးဂၤဒဲးလၢနတၢ်မၤစၢၤပှၤ, ပဃ့လီၤတၢ်ဆၢကတီၢ်ခဲလၢာ်လၢနစုပူၤ ပဃ့ခီဖျိကစၢ်ယ့ၣ်ၡူးခရံာ်မံၤလီၤ, ပၢ်ယွၤဧၢ. တဟါညါအံၤန့ၣ် ကစၢ်ယွၤကလုၢ်ကထါ ပကတဲအိၣ်ဒၣ်တၢ်လၢ ကမျၢၢ်ဖိညီနုၢ်အီၤ, လၢခံ 1 သ့းစၤလနံ အဆၢဒိၣ် 5 ဆၢဖိ 16 အဃိန့ၣ်န့ၣ်, လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်ဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤ လၢသုဂီၢ်လီၤ. ဒီးလၢလံာ် 1 ကရံၣ်သူး အဆၢဒိၣ် 15 န့ၣ်, ဒ်သိးတနံၤညါအံၤစ့ၢ်ကီးလီၤ. အဝဲန့ၣ် ဘၣ်ဃးလၢပကစၢ်ယ့ၣ်ၡူးခရံာ် အဝဲဒၣ်မူထီၣ်က့ၤ မၤနၢၤတၢ်သံ, ဆၢဖိ 57 ဖဲန့ၣ် တဲဝဲဒၣ်, ဘၣ်ဆၣ်ဒီး မ်တၢ်စံးထီၣ်ပတြၢၤယွၤအဘျုးအဖှိၣ် လၢအဒုးမၤနၢၤမၤဃၣ်ပှၤလၢပကစၢ်ယ့ၣ်ၡူးခရံာ်အဃိန့ၣ်တက့ၢ်. အိၣ်ဒီးတနံၤညါအံၤ ပမၤဝဲဒၣ် ခရံာ်မူထီၣ်က့ၤလၢဟီၣ်ခိၣ်ဒီဘ့ၣ်ညါ, ပမၤဝဲဒၣ် Easter အဃိဒီးပနၢ်ဟူဘၣ်တနံၣ်ဘၣ်တနံၣ် တနံၣ်ဘၣ်တနံၣ်, သနာ်က့ဒီး လၢခရံာ်မူထီၣ်က့ၤလၢအမ့ၢ်အတီန့ၣ် ကဘၣ် everyday life လၢပတၢ်အိၣ်မူကိးမုၢ်နံၤန့ၣ် ပအိၣ်ဒီး the resurrection spirit, the power of the resurrection ကဘၣ်အိၣ်ဒီးပှၤတပယူာ်ဃီ, အၤမ့ၣ်. လၢအသံကလံတအိၣ်လၢၤဘၣ်အဃိန့ၣ် ပဟဲမၤအိၣ်ဒီးတဘျီဘၣ်န့ၣ် ကဘၣ်အိၣ်တပယူာ်ဃီ, ပမ့မ့ၢ်ပှၤလၢအဘၣ်ထွဲဒီးပကစၢ်ယ့ၣ်ၡူးခရံာ်လၢအမၤနၢၤတၢ်သံတဂၤအံၤလီၤ. အိၣ်ဒီးအဝဲန့ၣ် မ်တၢ်စံးထီၣ်ပတြၢၤယွၤအဘျုးအဖှိၣ်လၢအဒုးမၤနၢၤမၤဃၣ်ပှၤလၢပကစၢ်ယ့ၣ်ၡူးခရံာ်အဃိန့ၣ်တက့ၢ်. အဃိဒီး ပမ့ၢ်သ့ၣ်နီၣ်ထီၣ်တဘျီလၢ်လၢ်, ပအိၣ်ဟးလၢကျဲ ပအိၣ်လၢကါပူၤ ပအိၣ်လၢဟံၣ်ပူၤ ပတချုးမံ ပမံပဂဲၤဆၢထၢၣ် တၢ်ခဲလၢာ် ပသ့ၣ်နီၣ်ထီၣ်ဝဲဒၣ်လၢ ပမ့ၢ်ပှၤလၢအမၤနၢၤ, ကစၢ်ယ့ၣ်ၡူးခရံာ်မၤနၢၤန့ၢ်ခဲတၢ်လၢပဂီၢ်, စီၤဒၤဝံးန့ၣ် အဝဲဒၣ်လဲၤဒုးဒီးစီၤကၤလံယၤန့ၣ်, တၢ်ဖဲန့ၣ် ပှၤဟဲ challenge တၢ်ဖဲန့ၣ် စီၤကၤလံယၤတဲဝဲဒၣ် ခဲန့ၣ် ပတလိၣ်ဒုးအါဂၤဘၣ်တဲဒၣ်, ပမၤလၢ ကိုယ်စားလှယ် ယၤ, အဃိဒီး ပကဒုး တစ်ယောက်ချင်း, တဂၤဒီးတဂၤ ပကဒုးခံဂၤအံၤလီၤ. ဒီးပှၤလၢအနၢၤန့ၣ် ခီဖျိန့ၣ် ပှၤနၢၤခဲလၢာ်လီၤ. ပှၤလၢအဆူၣ်န့ၣ် ပှၤဆူၣ်ခဲလၢာ်လီၤ. အဃိဒီးခဲန့ၣ် ပကစၢ်ယ့ၣ်ၡူးခရံာ် အဝဲဒၣ်နၢၤအဃိန့ၣ် ပဝဲလၢအအိၣ်လၢအပူၤလၢအပိာ်ထီၣ်ခံဂၤန့ၣ် ပနၢၤကိးဂၤဒဲးလီၤ. အၤမ့ၣ်. အဃိဒီးအဝဲန့ၣ် တၢ်နၢ်ပၢၢ်အံၤနီၤ ပမ့ၢ်ပှၤလၢအမၤနၢၤ, အဃိဒီး ပအိၣ်ဒီးတၢ်မူထီၣ်က့ၤအသးသဟီၣ်, ကစၢ်ယ့ၣ်ၡူးခရံာ်အတၢ်မူထီၣ်က့ၤ ဒီးတၢ်ဂဲၤဆၢထၢၣ်သမူထီၣ်က့ၤန့ၣ် ပကွၢ်လၢတကပၤဃီန့ၣ် လၢနီၢ်ခိန့ၣ် တၢ်လီၤဆီအိၣ်က့ၤ, ကစၢ်ယ့ၣ်ၡူးခရံာ်တဲဝဲဒၣ်လၢဟီၣ်ခိၣ်အံၤန့ၣ် သုကဘၣ်မုာ်လီၤ, မ့ၢ်ဧါ. တဲဝဲတမ့ၢ်တဲဒၣ် လၢဟီၣ်ခိၣ်အံၤန့ၣ် သုကဘၣ်, ပကနၣ်န့ၣ် လၢနီၢ်ခိတၢ်ဖံးတၢ်ညၣ် တပီကၠဲးက့ၤ, ပတသးအဲၣ်ဒိးလၢကန့ၣ်, နာ်က့ဒီး ကစၢ်ယ့ၣ်ၡူးခရံာ် လၢဟီၣ်ခိၣ်န့ၣ် သုကဘၣ်ဖှီၣ်လီၤ, ဘၣ်ဆၣ်ဒီးပာ်သုသး ခူတလ့ၢ်, ခူတလ့ၢ်န့ၣ် ခီပညီလဲၣ် ဒူ, ပာ်သးဒူဒူ, တၢ်ကတိၤန့ၣ် ပတဲဝဲဒၣ်အိၣ်မ့ၢ်မ့ၢ်ဝဲ, သးခူတလ့ၢ်နီၤ, ခီပညီန့ၣ် without fear, bold, တဲဝဲဒၣ်နကဘၣ်သးဒူဒ်သိးခ့ယုၢ်, အဃိန့ၣ် ဖဲန့ၣ် လၢပကဘၣ်ပာ်ပသးခူတလ့ၢ်, ပတဘၣ်ဘၣ်ယိၣ်တဂ့ၤ, ပှၤပာ်သးခူတလ့ၢ်န့ၣ် နမ့ၢ်အိၣ်ဒီးတၢ်သ့ၣ်ညါယွၤအကလုၢ်ကထါဘၣ်, နမ့ၢ်တအိၣ်ဒီးတၢ်နၢ်ပၢၢ် ဘၣ်ဃးဒီးလၢသူၣ်လၢသးနီၤ, ဝိညာဉ်ပိုင်းနီၤ, ဘၣ်ဃးဒီးလၢ တၢ်လၢ ပတထံၣ်အီၤလၢပမဲာ်ချံဘၣ်, တၢ်လၢကလၤန့ၣ် တထံၣ်လၢမဲာ်ချံဘၣ်. တၢ်လၢသးအကတၢၢ် the spiritual realm နကွၢ်လၢမဲာ်ချံဖျါဘၣ်. နာ်က့ဒီး တၢ်အိၣ် တၢ်လၢအအိၣ်တဖျါဘၣ် နကွၢ်လၢမဲာ်ချံဖျါဘၣ်န့ၣ်အိၣ်, ဒ်သိး frequency နီၤ, frequency န့ၣ် နကွၢ်လၢမဲာ်ချံဖျါဘၣ်အိၣ်လီၤ. ဒီးခဲအံၤန့ၣ် ပကမၤဟးလိာ် ပအိၣ်လၢယိၤကီၢ်အိၣ်ဖဲန့ၣ် မၤလၢ Ovo ဘၣ်, မ့ၢ်မၤလၢ Messenger ဘၣ်, မ့ၢ်မၤလၢခဲန့ၣ် အိၣ်တဘျုးမံၤနီၤ, WhatsApp ကီးမ့ၢ်လၢ အဝဲ Hangout ဘၣ်, အိၣ်တဘျုးမံၤ, နဆီလီၤနကွၢ်မဲာ်ဖျါ နာ်က့အဟဲလၢတၢ်ဘၢၣ်တီၤ ဟဲလၢတၢ်ပျီပူၤ ဟဲဖဲလဲၣ်တသ့ၣ်ညါဘၣ်, ယၤ, အဃိန့ၣ် တၢ်လၢကစၢ်ယွၤတ့ဝဲန့ၣ် အတဖျါဘၣ်အိၣ်ဂီၢ်မုၢ်, အဃိဒီးတၢ်သ့ၣ်တဖၣ်မ့ၢ်တၢ်မ့ၢ်တၢ်တီ, အဃိဒီးဖဲန့ၣ်ပတဲလၢ ပာ်ပသးခူတလ့ၢ်, ကစၢ်ယ့ၣ်ၡူးခရံာ်ဒၣ် တၢ်ဖှီၣ်တၢ်ယာ်ဘၣ်တၢ်ကီတၢ်ခဲတၢ်လဲၤတၢ်သ့ၣ်တဖၣ်န့ၣ် တမုာ်ဘၣ်ဘျီ နာ်က့န့ၣ် ပာ်ပသးခူတလ့ၢ်, အဂ့ၢ်ဒ်အံၤ အဝဲတဲဝဲဒၣ် ယမၤနၢၤလံဟီၣ်ခိၣ်လံ. ဒီးဒ်ကစၢ်ယ့ၣ်ၡူးခရံာ်မၤနၢၤဟီၣ်ခိၣ်အသိးန့ၣ် ခဲန့ၣ်ခရံာ်အိၣ်ဖဲလဲၣ်, အိၣ်လၢပပူၤလီၤ. အဃိန့ၣ် အဝဲမၤနၢၤဟီၣ်ခိၣ်အဃိန့ၣ် ပမ့ၢ်အိၣ်ဒီးတၢ်နၢ်ပၢၢ်တၢ်ပာ်သးဒ်န့ၣ်န့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် ပမၤနၢၤဟီၣ်ခိၣ် အဃိဒီး ပမ့ၢ်ကွၢ်လၢနီၢ်ခိန့ၣ် ပမၤနၢၤဟီၣ်ခိၣ်, ဖဲအံၤန့ၣ် ISIS အဝဲဒၣ် ဟးကျီတိာ်ပှၤဖံးအကီၢ်, ဝံၤဘျီန့ၣ် လဲၤဒွဲၣ်ပှၤအသရိာ်, ဒီးဖဲပူၤကွံာ်န့ၣ် ပှၤတဲမုၢ်လီၤကလၢတဲဒၣ်မၤဘိပိာ်ထီၣ်ဖျဲၣ် Sri Lanka နီၤ မၤပိာ်ထီၣ်ဝဲဒၣ် ပှၤခရံာ်ဖိအတၢ်ဘါလီၤ. ခီဖျိန့ၣ် ဟီၣ်ခိၣ်ဒီး မုၣ်ကီၤလံၢ်အစုကဝဲၤအကျါအံၤန့ၣ် အဝဲဒၣ် မၤဝဲဒၣ်တၢ်သ့ၣ်တဖၣ်အံၤဒီး ပမ့ၢ်တနၢ်ပၢၢ်ဘၣ်ဒီး သးခူတတလ့ၢ်ဘၣ်န့ၣ် ပမ့ၢ်တဲဝဲဒၣ်လၢ နတဘၣ်တူၢ်လိာ်လၢကစၢ်ယ့ၣ်ၡူးခရံာ်ဘၣ်န့ၣ် ပကပာ်မူနၤ အဃိန့ၣ်န့ၣ် သမၢကစၢ်ယ့ၣ်ၡူးခရံာ်န့ၣ် နမ့ၢ်တနၢ်ပၢၢ်လီၤတံၢ်ဘၣ်န့ၣ် တၢ်တဘူၣ်သံသးဘၣ်ဒီး bye bye Jesus န့ၣ် တပ့ၢ်ဘၣ်. အၤမ့ၣ်. အဃိန့ၣ် ဖဲန့ၣ် တၢ်သးခူတလ့ၢ် တၢ်လၢပဘၣ်လဲၤခီဖျိတၢ်လ့ပစီ တၢ်မၤကွၢ်တၢ်ကီတၢ်ခဲသ့ၣ်တဖၣ်န့ၣ် အိၣ်ထဲလဲၣ်ထဲလဲၣ်နာ်က့န့ၣ် ပကဘၣ်ဆၢထၢၣ်လၢတၢ်အၢၣ်လီၤအပူၤ ဒီးတုၤလၢအကတၢၢ် တဲဝဲဒၣ် နကဘၣ်တၢ်နးတၢ်ဖှီၣ် 13 သီတဲဒၣ် တၢ်ကဒၢန့ၢ်နၤလၢဃိာ်တဲဝဲဒၣ်, ဘၣ်ဆၣ်ဒီး အိၣ်နဲဆိးနဲလၢ နကလုၢ်ကထါ တုၤနသံတက့ၢ်. တဘၣ် bye bye Jesus ဘၣ်နီၤ. အဃိန့ၣ် ဒီးတၢ်ကဟ့ၣ်နၤလၢမတၤလဲၣ်, တၢ်မူအခိၣ်သလုးလီၤ. အဃိဒီး ဖဲအံၤန့ၣ်နီၤ ပထံၣ်ဘၣ်လၢ ကစၢ်ယ့ၣ်ၡူးခရံာ် အဝဲဒၣ်မၤန့ၢ်ခဲတၢ်, အဝဲဒၣ်ဒုးန့ၢ်ခဲတၢ်လၢပဂီၢ်, အဃိဒီးပမ့ၢ်ပှၤလၢအမၤနၢၤတၢ်စ့ၢ်ကီး, ပအိၣ်လၢခရံာ်ပူၤဒီးတၢ်ခဲလၢာ်လၢအဘၣ်ဃးဒီးခရံာ်န့ၣ် မ့ၢ်ဒၣ်ပတၢ်စ့ၢ်ကီးလီၤ. အဃိဒီးဖဲအံၤန့ၣ် ကစၢ်ယ့ၣ်ၡူးခရံာ်န့ၣ် အဝဲဒၣ်မၤတၢ်လၢပဂီၢ်ဝံၤလံ, ခဲန့ၣ် ပမ့ၢ်အဖိသ့ၣ်တဖၣ် အိၣ်ဒီးအဝဲဒၣ်အသးလၢပပူၤ, ဒီးပသ့ၣ်ညါအကလုၢ်ကထါ, အဃိဒီးပနာ်ဝဲဒၣ်ကစၢ်အပှၤဂီၢ်မုၢ် လၢကညီဘျၢထံခရံာ်ဖိခီၣ်ထံးတၢ်အိၣ်ဖှိၣ်ဖဲအံၤန့ၣ် မ့ၢ်တၢ်အိၣ်ဖှိၣ်လၢအပှဲၤဒီးယွၤအကလုၢ်ကထါလီၤ. အၤမ့ၣ်. ဘၣ်မနုၤအဃိလဲၣ် ကစၢ်ယွၤအကလုၢ်မ့ၢ်တအိၣ်ဘၣ်န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ် ကလံၤကဟဲတဲဝဲဒၣ်, မူခိၣ်ကဟဲတဲဝဲဒၣ်, ထံခီန့ၣ်န့ၣ် အကဟဲဘၣ်ဝဲဒၣ်ဟံၣ်တခါန့ၣ်, ဟံၣ်တခါန့ၣ်န့ၣ် မ့ၢ်တဂၢၢ်ကျၢၤ မ့ၢ်တသူၣ်လီၤအသးလၢ လၢၢ်ဖီခိၣ်, လၢၢ်လၢအမ့ၢ်ကစၢ်ယ့ၣ်ၡူးခရံာ် လၢအမ့ၢ်ဝဲဒၣ်အကလုၢ်ကထါတၢ်ဂၢၢ်တၢ်ကျၢၤသ့ၣ်တဖၣ်အံၤန့ၣ် ဖီခိၣ်ဘၣ်န့ၣ် တဲဝဲဒၣ်ကလီၤကဝီၤကွံာ်ဝဲ မ့ၢ်တအိၣ်ဘၣ်န့ၣ် ခီဖျိန့ၣ် နၢ်ဟူကစၢ်ယွၤအကလုၢ်နာ်က့န့ၣ် တပာ်သူၣ်ပာ်သးဘၣ်မ့ၢ်ဂ့ၤ, တကယူၢ်စဲဘၣ်မ့ၢ်ဂ့ၤ, ဒီးတပျဲယွၤအကလုၢ်န့ၣ် ဆဲးလီၤအဂံၢ်ဘၣ်မ့ၢ်ဂ့ၤန့ၣ် အဝဲန့ၣ် ကလီၤဂာ်လၢမဲာ်လၢ နတ့ထီၣ်နဟံၣ်လၢမဲာ်ဖီခိၣ်ဒီးဖဲန့ၣ် ကလီၤပှီၢ်ဝဲ အလီၤပှီၢ်န့ၣ်ဒိၣ်တဲဝဲဒၣ်. အဃိဒီး ပနၢ်ပၢၢ်ဝဲဒၣ် ပဆၢမုၢ်လၢ်ဝဲဒၣ် ဒီးပနာ်ဝဲဒၣ် လၢ ကညီဘျၢထံခရံာ်ဖိတၢ်ခီၣ်ထံးတၢ်အိၣ်ဖှိၣ်ဖဲန့ၣ် မ့ၢ်တၢ်အိၣ်ဖှိၣ်လၢအပှဲၤဒီးယွၤအကလုၢ်ကထါလီၤ. အဃိဒီးပအိၣ်ဒီးတၢ်ဂၢၢ်တၢ်ကျၢၤ တၢ်လ့ပစီတၢ်မၤကွၢ်သ့ၣ်တဖၣ်မ့ၢ်ဟဲဖဲလဲၣ်ဖဲလဲၣ်န့ၣ်နီၤ အတမၤဟးဂီၤဝဲသ့ၣ်တဖၣ်ဘၣ်. ကတီဒီးကစၢ်ယ့ၣ်ၡူးခရံာ်တုၤလၢအကတၢၢ်လီၤ. လၢကီၢ်ပယီၤပူၤလၢညါ ယဖိသၣ်ခါန့ၣ် ယနၢ်ဟူ ယဒိၣ်ထီၣ်တစဲးန့ၣ် ယနၢ်ဟူတဲဝဲဒၣ် လၢခံန့ၣ်တဲဒၣ် တရူးကဟဲလီၤတဲဝဲဒၣ် တရူးကဟဲလီၤ. အဃိန့ၣ် အဝဲဒၣ် တၢ်လၢ တဲဒၣ်ပှၤတနီၤနီၤလၢအဝဲဒၣ် လၢခံန့ၣ် ပှၤတနီၤနီၤန့ၣ်သ့ၣ်ညါ တဲဒၣ်တရူးန့ၣ် အကဟဲလီၤန့ၣ် အဝဲဒၣ်ကအါဒ်သိးထိၣ်ဆူၣ်သၢပီၢ်တဲဝဲဒၣ် ထိၣ်ဆူၣ်သၢပီၢ်န့ၣ် အါနကဘၣ်အဂ့ၤ အဲၣ်ဒိးပာ်ဖျါဝဲဒၣ် အခီပညီန့ၣ် အနီၣ်ဂံၢ်နီၣ်ဒွးအါ လၢညါန့ၣ် ကီၢ်ပယီၤပူၤန့ၣ်နီၤ ပယီၤန့ၣ်မၤသံတရူးလၢညါ, ကျီဝဲဒၣ်လၢဃဲၤလၢနး, ပကိးလၢ တရုတ်ဗမာအဓိကရုဏ်း တဲဝဲဒၣ်န့ၣ်, ဝဲပတချုးန့ၢ်ဘၣ် မ့ၢ်နချုးအသး, ချုးန့ၢ်လီၤ. ဘၣ်သ့ၣ်တချုးနာ်က့ ယတအိၣ်လၢအဝဲပှ့ၤတကူဘၣ်ဃီ ယတသ့ၣ်ညါဘၣ်. တၢ်သ့ၣ်တဖၣ်န့ၣ်အိၣ်ဝဲဒၣ် အဃိဒီး တရူးန့ၣ်အသးဆါ, အသးဆါအဃိန့ၣ် အဝဲဒၣ်က့ၤန့ၣ်အခါန့ၣ် အဝဲဒၣ်တဲဒၣ် အါ သုကီၢ်ပယီၤကျါန့ၣ် ပမ့ၢ်ဝဲတရူးခဲလၢာ်ခဲဆ့ ပမ့ၢ်ဆံးဆါန့ၣ် သုလီၤဘျၢကွံာ်လီၤ တဲဒၣ်. တၢ်ကတိၤဝဲန့ၣ် အဲၣ်ဒိးပာ်ဖျါဝဲဒၣ်လၢ အသးဆါမး. နာ်က့န့ၣ် တၢ်ကတိၤအိၣ်ဒံးဝဲဒၣ်လၢလီၢ်ခံန့ၣ် တဲဒၣ်ကဟဲလီၤ. အဃိဒီး အဝဲဒၣ်န့ၣ် အဝဲဟဲဒီးကျိန့ၣ် အ banner လၢအကျိအခိၣ်န့ၣ် အဝဲကထီၣ်ဝဲဒၣ်အကပၤ အဃိန့ၣ် တဲဝဲဒၣ် မ့ၢ်ထီၣ်ဘၣ်ကပၤန့ၣ် ဘၣ်နာ်က့န့ၣ် လီၤဂာ်လၢပှၤတၢ်တဲန့ၣ် အဝဲဒၣ်တရူးန့ၣ် အဝဲဒၣ်တသးဆါပှၤကညီ အဃိဒီး ဖဲန့ၣ် အဝဲဒၣ်ကပာ်မူဝဲဒၣ် မ့မ့ၢ်ပှၤကညီန့ၣ် အဃိဒီးပယီၤန့ၣ် အဝဲဒၣ် ပမ့ၢ်ဖုးသံပျီၤဂီၤန့ၣ် တဲ အမလ့ အဝဲမ့ၢ်န့ၣ် အဝဲ banner န့ၣ် ကဖှီၣ်သံအီၤ ကဆဲးသံဝဲလီၤ. မ့မ့ၢ်တဲဒၣ် မိၢ်မိၢ်ဧၢန့ၣ် အဝဲဒၣ်န့ၣ် ကပာ်မူဝဲဒၣ်. အဃိဒီးတၢ်ဂ့ၢ်တကျါန့ၣ် ပယီၤတနီၤနီၤသ့ၣ်ညါတဲဝဲဒၣ်. အဃိန့ၣ် အဝဲပှ့ၤန့ၢ်ဝဲဒၣ်ဆ့ကညီတဲဒၣ်, ပှ့ၤဝဲဒၣ်ဆ့မိၤသိအဆ့ပျိၤဃာ် အဝဲဒၣ်ကၤဝဲဒၣ် တရူးဟဲလီၤလံန့ၣ် အကၤထီၣ်ဝဲဒၣ်ဧၢ, ကၤထီၣ်ဝဲနာ်က့န့ၣ် ပှၤမၤဖုးအီၤကဘျီန့ၣ် အဝဲဒၣ် လၢထရ့လိအသးညီနုၢ်လၢကတဲမိၢ်မိၢ်န့ၣ် အထးခိၣ်န့ၣ် လဲၤကိးလၢ အမလ့လီၤန့ၣ် ပှၤဆဲးသံပျီၤတဲဝဲဒၣ်. အဃိဒီးပဝဲန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ တဲနၤ ပှၤမ့ၢ်မၤလၢနကပၤန့ၣ် သမၢနကစၢ်ယ့ၣ်ၡူးခရံာ်တက့ၢ်န့ၣ် တလိၣ်ဘၣ်ဆဲးဒၣ်ဝဲ. အၤမ့ၣ်. တၢ်သံဒၣ်လဲာ်န့ၣ် မၤလီၤဖးပှၤဒီး ယွၤအတၢ်အဲၣ်တၢ်ကွံ လၢပကစၢ်ယ့ၣ်ၡူးခရံာ်ပူၤတသ့ဘၣ်. အဃိဒီးတၢ်ခါခဲန့ၣ် က challenge တၢ်တၤတၢ် ပနၢ်ဟူဝဲဒၣ်တၢ်မၤအၢမၤနး persecution ဒီးမၤသံပှၤခရံာ်ဖိ မၤသံမျိုးမျိုး ယထံၣ်ဝဲဒၣ် လၢ ပှၤဖးသူအကီၢ် တဲယၤန့ၣ်လီၤ လၢကီၢ် Africa ပှၤခရံာ်ဖိအိၣ်ရးက့ၤ ဒီးလၢ state မ့မ့ၢ်လၢကီၢ်တနီၤနီၤန့ၣ် အဝဲသ့ၣ်တဖၣ်န့ၣ် မၤအၢမၤနးပှၤခရံာ်ဖိ ဒီးအဝဲဒၣ်ဖီၣ်ဝဲဒၣ် လဲၤတဲဝဲဒၣ် နမ့ၢ်နာ်ဒံးကစၢ်ယ့ၣ်ၡူးခရံာ်န့ၣ် ပကမၤသံဝံၤနၤ ဒီးဖဲန့ၣ် ယထံၣ်လၢတၢ်ဂီၤကဝီၤပျးဝဲဒၣ် တတဒူၣ်န့ၣ် အဝဲအဝၤအမါအဖိတဘျုးဂၤ အဝဲန့ၣ်ပှၤဟဲလီၤန့ၣ် တၢ်တကျါန့ၣ်မ့ၢ် ကဲခီန့ၣ် Muslim န့ၣ် ပှၤတဖၣ်လၢအသးက့ၣ်ပှၤခရံာ်ဖိန့ၣ် တဲဝဲဒၣ်နဘၣ်သမၢက့ၤကစၢ်ယ့ၣ်ၡူးခရံာ် တဲဝဲဒၣ် အဃိဒီးပကပာ်မူနၤ အါတသမၢဘၣ် တဲဝဲဒၣ် ဒီးပတဲလၢအဖုၣ်လီၤ လၢခံန့ၣ် ပှၤကမၤသံအီၤန့ၣ် တမၤသံဆဲးသံကျီသံကီၢ်ကဝီၤဘၣ် မၤဒ်လဲၣ်န့ၣ် အဝဲဒၣ်ဒွဲၣ်လီၤမ့ၣ်အူပူၤ လီၤန့ၣ် ထူစၢၤလီၤဝဲထူလီၤဝဲဒၣ်လၢမ့ၣ်အူပူၤ ဒီးမ့ၣ်အူန့ၣ် တမ့ၢ်လၢဒ်သိး အဝဲဒၣ်ပှၤမၤကဲၤလၢ စီၤဒၤနံးယ့လးအစိၤဒီးအါအါဂီၢ်ဂီၢ်ညါန့ၣ်ဒီး တၢ်န့ၣ်ကဲၤတပီဒိၣ်ယံၤဘၣ် အဝဲဟံးဒီးသ့ၣ်ဒီးဟဲဖၢလီၤအသီဒီးသ့ၣ်လၣ်အူဃ့ဟဲဖၢလီၤအသီ ဒီးဖဲန့ၣ် စံၣ်လီၤဝဲတၢ်ကိးဟဲက့ၤစံၣ်ထီၣ် ထူန့ၢ်ဒီးဝဲတဘျီလီၤ ခံဘျီသၢဘျီ လီၤတုၤလၢ ကဘၣ်သံလၢခံ ခီဝဲန့ၣ် လၢခံကတၢၢ်န့ၣ်ဘၣ်သံလီၤ ဒီးအပၢ်ဖဲန့ၣ် အမိၢ်ဖဲန့ၣ် အဖိသ့ၣ်တဖၣ်ဖဲန့ၣ် ဒီးမ့ၢ်ပှၤကျီနကိာ် ပှၤမ့ၢ်ခးသံနၤ ပှၤဆဲးသံနၤန့ၣ် နဖျ့မး အအံၤခါန့ၣ် ကလိၣ်လိၣ်နကသံနီၤ အဃိဒီး မ့ၢ်တၢ်သ့ၣ်တဖၣ်လၢတၢ်တၤတၢ်ပှၤလၢ တၢ်မၤအၢမၤနးပှၤ အဃိဒီး အဝဲအံၤန့ၣ်မ့ၢ်တၢ်တခါလၢပဝဲပှၤခရံာ်ဖိဝဲ ပဝဲန့ၣ် ပဘၣ်စံးဘျုးကစၢ်ယွၤ ပနီၢ်ခိ လၢပဘၣ်တူၢ်တၢ်ဆါဒ်သိးလၢ တၢ်ကျါန့ၣ်တတုၤဘၣ်. နာ်က့ မ့ၢ်တုၤဒၣ်လဲာ်န့ၣ် မ်ပသုတသမၢကစၢ်ယ့ၣ်ၡူးခရံာ်တဂ့ၤ. အၤမ့ၣ်. ဘၣ်မနုၤအဃိလီၤ တၢ်ဝဲသ့ၣ်တဖၣ်န့ၣ် မ့ၢ်တၢ်လၢ တၢ်မၤကွၢ်လၢဟီၣ်ခိၣ်ချၢအံၤ အဃိဒီး အဝဲအံၤန့ၣ်မ့ၢ်တၢ်လၢပကဘၣ်အိၣ်ကတဲာ်ကတီၤဒီးပကဃ့ဝဲဒၣ် ပဃ့လၢကစၢ်ယွၤန့ၣ် ကထံၣ်လိာ်ကွံာ်လၢတၢ်အၢတၢ်သီကစီၣ်သ့ၣ်တဖၣ်အပူၤ မ်ပသုတန့ၢ်ဘၣ်တၢ်ခွဲးတၢ်ယာ်လၢပကဘၣ်လဲၤခီဖျိ တၢ်မၤအၢမၤနးအပတီၢ်လၢန့ၣ်တဂ့ၤ. အဃိဒီးဆိးသီဒီးဘါထုကဖၣ်ဒီး တသုတလီၤဆူတၢ်လ့ပစီပူၤတဂ့ၤန့ၣ် ကစၢ်ယ့ၣ်ၡူးခရံာ်တဲဘၣ်ပှၤလၢ ဆိးသီဒီးဘါထုကဖၣ်တၢ်တက့ၢ်. အဃိဒီးလၢမုၢ်တဟါညါအံၤ ယတဲ ယကဟ့ၣ်ဘါလၢဘၣ်ဃးဒီးလၢ လံာ် 1 သ့းစၤလနံ အဆၢဒိၣ် 5 ဖဲန့ၣ်န့ၣ် မ့ၢ်ဝဲဒၣ် လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. တၢ်ခဲလၢာ်န့ၣ် တမ့ၢ်ထဲအမုာ်ဘၣ်ပှၤဘၣ်. တၢ်ပာ်ဃုာ်ဒီးအတမုာ်ဘၣ်. ပာ်ဃုာ်ဒီးတၢ်လၢ ပတဆၢမုၢ်လၢ်အီၤသ့ၣ်တဖၣ်. ခဲအံၤအဒိ ပသရၣ်ဒိၣ်ယိၤစဲ အဝဲဒၣ်န့ၣ် အမါန့ၣ် သတူၢ်ကလာ်န့ၣ် က့ၤဟးသဒၣ်ဝံၤအီၤန့ၣ် အဝဲဒၣ် တအဲၣ်ဒိးဝဲဒၣ်ကဲထီၣ်ဒ်န့ၣ်ဘၣ်. ဒီးပဝဲအါဂၤစ့ၢ်ကီးန့ၣ် ပတသးလီထံဒ်န့ၣ် ဘၣ်နာ်က့ဒီး ကဲထီၣ်ဒ်န့ၣ် ကဲထီၣ်ဒ်န့ၣ်ဒီး ခဲန့ၣ် အဝဲဒၣ်သယုၢ်ဘၣ်မါထီဘိ. အဃိဒီးယဲန့ၣ် ယတဲဒၣ် ယမါလၢညါသံဒီး သံအဃိန့ၣ် အဝဲ လၢလီၢ်ခံခံနံၣ်ဒီး ယဟံးဒီးယမါ လၢကကွၢ်ဆၢၣ်ယဖိမတၤ နာ်က့ယတဲပှၤညီလီၤ ယတဲယၤဒၣ်န့ၣ် ကစၢ်ယွၤတဟ့ၣ်ယၤ gift တၢ်ဟ့ၣ်လၢယကဘၣ်အိၣ်တဂၤဘၣ်. ယကဟံးယထံခါန့ၣ် ပှၤတဘျုးဂၤဟဲတဲဝဲဒၣ်, ဟဲမၤလၢန့ၣ်တဂၤ, မၤလၢန့ၣ်တဂၤ, တဲအါန့ၣ်တဲကလီၤဘၣ်န့ၣ် မၤလၢကီၤလၤမုၢ်, ပှၤဟဲတဲယၤတၢ်ဒိၣ်မး, နာ်က့န့ၣ်, တဲ, တဘၣ်ဟဲတဲတဂ့ၤ, ခဲကနံၣ် ကစၢ်ယွၤကတဲာ်ကတီၤဒၣ်ဝဲလၢယဂီၢ်, ယကစၢ်ကကွၢ်ဒၣ်ဝဲတဘၣ်ဟဲတဲယၤတဂ့ၤ, ဒီးတနီၤနီၤန့ၣ် အဝဲဒၣ်ဟဲနၤဧၢ, အဝဲန့ၣ်အကစၢ်ဟဲဃီ, အဝဲတဲဒၣ်, ယၤန့ၣ် ယအဲၣ်ပှၤဖိသၣ်, ယၤန့ၣ် ယပာ်မၤသးလၢတနၢ်ပၢၢ်ဘၣ်, pretend not understand what she said, အဃိဒီး, အဝဲတဲယတဲလၢတၢ်အဂၤနီၤ, အိၣ်မျိုးမျိုး, ဒ်လဲၣ်ဂ့ၤန့ၣ် ကစၢ်ယွၤန့ၣ်ကတဲာ်ကတီၤန့ၢ်ပှၤ, လၢအဝဲဒၣ်ထံၣ်ဝဲဒၣ်လၢအကြၢးကတၢၢ်, ဒီးလၢလီၢ်ခံကတၢၢ်န့ၣ်, ယန့ၢ်ဘၣ်ဒီးယဖိအမိၢ်အသီတဂၤဒီး အဝဲဒၣ်ကွၢ်စၢၤယဖိ, ဒီးအဝဲဒၣ်တူၢ်လိာ်ဒီးနၢ်ပၢၢ်ဒီး ခဲလၢာ်ခဲဆ့န့ၣ် မ့ၢ်တၢ်လၢအလဲၤဘျ့, ဘျ့ဆှီဆှီလီၤ. ဒီးဖဲယသကိးတဂၤအံၤန့ၣ် ပမၤလိတၢ်လၢပသ့ၣ်ညါလီၤသးလၢ အနံၣ် 30 40, သရၣ်ဒိၣ် Josiah, ဒီးပလဲၤမၤလိတၢ်လၢဘီကီးဒ်သိးသိးနီၤ, ဒီးလၢခံဒီး အဝဲဒၣ်ခဲန့ၣ် ပသုသ့ၣ်ညါဒီး အဝဲဒၣ်အဖိအမိၢ်စူးက့ၤသးဒီး အဝဲဒၣ်သယုၢ်သညိ, ဒီးယဟဲဒီးအဝဲဒၣ် ပဟးဒ်သိးလၢကစၢ်ပ့ၤနီၣ်ဝံၤတၢ်သ့ၣ်တဖၣ်ပလဲၤတၢ်, ပှၤတဘျုးဂၤထံၣ်ဝဲဒၣ်, ဟါ ပှၤတဲဒၣ်, သရၣ်ဒိၣ် Josiah န့ၣ် အပိာ်သရၣ်ထံဖျၢၣ်ခံန့ၣ်လၢခံန့ၣ်, အကဟံးအမါ, အတဲဝဲဒ်န့ၣ်, ဝံၤဘျီဒ်, အဝဲဒၣ်န့ၣ် ပှၤ telephone နၤဧၢ, ပှၤ telephone တဲဝဲဒၣ်ပှၤအဂုၤအဂၤ, ပှၤတဲဘၣ်က့ၤအီၤ, တဲဒၣ်နသရၣ်တဂၤန့ၣ်န့ၣ်, အပိာ်သရၣ်သ့ၣ်ဖျၢၣ်ခံန့ၣ် ခဲကနံၣ်န့ၣ် ကဟံးအမါဒၣ် အဝဲဒၣ် သရၣ်သ့ၣ်ဖျၢၣ်န့ၣ် က introduce န့ၣ်, ပှၤတဲမျိုးမျိုး, အဝဲန့ၣ်န့ၣ်, ယတဲအီၤ တဘၣ်ဆိကမိၣ်တဂ့ၤနီၤ, တၢ်ခဲလၢာ်ခဲဆ့န့ၣ် ကစၢ်ယွၤကတဲာ်ကတီၤဝဲ, မ့ၢ်တဟ့ၣ်လၢနကန့ၢ်ဘၣ်နမါဘၣ်ဒီး တအိၣ်ဘၣ်, မ့ၢ်ဟ့ၣ်ဝဲန့ၣ် အဝဲဒၣ်ကတဲာ်ကတီၤဝဲသ့လီၤ. အဃိဒီး ပှၤမ့ၢ်တဲတၢ်ဒ်ပှၤတဲတၢ် နကနၣ်ထိၣ်ကနၣ်လံၤတသ့ဘၣ်, နကဘၣ်လဲၤဒ်နၤဒီးကစၢ်ယွၤဒီး ကစၢ်ယွၤန့ၣ်သ့ၣ်ညါနၤဒီး peace အိၣ်လၢနပူၤဒ်လဲၣ်ဒ်လဲၣ်လီၤ. အဃိဒီး တၢ်တခါအံၤန့ၣ် ပကဘၣ်စံးထီၣ်ပတြၢၤကစၢ်ယွၤအဘျုးအဖှိၣ်လၢတၢ်ခဲလၢာ်န့ၣ်, အဝဲဒၣ်တခါအံၤန့ၣ် ပှၤစံးထီၣ်ပတြၢၤယွၤကီယဲၢ်နၤနီၤ. တၢ်တခါန့ၣ် နဘၣ်အံးတဃံးနမဲ, ကစၢ်ယွၤဧၢ, တၢ်သံကွၢ်တဖျၢၣ်န့ၣ် လီၤစဲၤနာ်က့န့ၣ် အတၢ်စံးဆၢတအိၣ်ဘၣ်. အဝဲန့ၣ်န့ၣ် မ့ၢ်တၢ်တခါလၢပှၤလၢအလဲၤခီဖျိဘၣ်ဝဲန့ၣ် သ့ၣ်ညါဝဲလီၤ. အဃိဒီး လၢတၢ်ခဲလၢာ်န့ၣ် တမ့ၢ်ထဲအဂ့ၤဘၣ်, တမ့ၢ်ထဲအမုာ်ဘၣ်ပှၤဘၣ်, တမ့ၢ်ထဲပသးလီဘၣ်. တၢ်လၢပတသးလီ တၢ်လၢပတကဲဘၣ် တၢ်တဘျုးမံၤန့ၣ် ကဲထီၣ်န့ၣ် တၢ်ခဲလၢာ်န့ၣ် နဘၣ်စံးထီၣ်ပတြၢၤတၢ်ဘျုးအဖှိၣ်. အဃိဒီး ဘၣ်မနုၤလဲၣ် ကစၢ်ယွၤဃီန့ၣ် အဝဲဒၣ်သ့ၣ်ညါတၢ်လၢကစၢၢ်ဖၢဃံဧါ, နဲအီၤန့ၣ်သ့ၣ်ညါလၢနကွၢ်ဖျါတကျါအံၤ, နာ်က့ဒီး လၢအချၢဃံလၢတြီၢ်လၢဝၣ်ခီတပၤလၢတၢ်ဖီလာ်န့ၣ် နကွၢ်တဖျါဘၣ်. အဝဲဒၣ်သ့ၣ်ညါတၢ်ခဲလၢာ်, အဝဲဒၣ်သ့ၣ်ညါတၢ်လၢအခီၣ်ထံးတၢ်လၢအကတၢၢ်, He knows the end from the beginning. အဝဲသ့ၣ်ညါဆိဘၣ်စၢၤတၢ်လၢအကတၢၢ်န့ၣ် လၢအခီၣ်ထံးလံၤလံၤလံၤ. အဃိဒီးပကဘၣ်စံးဘျုးအီၤလီၤတၢ်မနုၤမနုၤန့ၣ်. အဃိဒီး ဖဲအံၤန့ၣ် တဲဝဲဒၣ် လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်ဘျုးအဖှိၣ်တက့ၢ်. ရိမ့ၤအဆၢဒိၣ် 8 အဆၢဖိ 28 တဲဝဲဒ်လဲၣ်. ပသ့ၣ်ညါ ပှၤလၢအအဲၣ်ယွၤ, ပှၤလၢအဘၣ်တၢ်ကိးဒ်တၢ်ကူၣ်ဘၣ်တဖၣ်န့ၣ် တၢ်ခဲလၢာ်မၤဃုာ်အသးလၢတၢ်ဂ့ၤအဂ့ၢ်လၢအဂီၢ်လီၤ. တၢ်ခဲလၢာ်န့ၣ် ပာ်ဃုာ်ဒီးတၢ်သ့ၣ်တဖၣ်လၢပတဲတဘျီဘျီနီၤ ကဲထီၣ်. အဃိဒီးအဝဲန့ၣ် ဘၣ်ဘျီဒီး အအၢၣ်လီၤကီယဲၢ် အဒိ နကဲပိာ်မုၣ်တဂၤ, နန့ၢ်ဘၣ်ဒီးနဝၤတဂၤဒီး အီသံး, အီပံၤ, အီဘျီန့ၣ်ဟဲက့ၤန့ၣ် သူၣ်ဂဲၤဖးခူဒီး အဝဲဒၣ်တနးမၤသ့ၣ်ဖးတၢ်ဖဲန့ၣ် မၤသ့ၣ်ဖးထံဖဲ န့ၣ်ဒ်ပၢ်ကစၢ်ယွၤယစံးဘျုးနၤကဲယၤ, ပၢ်တၢ်ခါန့ၣ်ဒ်နဘၣ် တူၢ်ဖးဃးဃ့လီၤ. တၢ်နာ်က့န့ၣ်ဒ် တၢ်တမ့ၢ်နပှၤဂၤဃုထၢန့ၣ်နၤ နကစၢ်ဃုထၢလီၤ. အဃိဒီးအဝဲဒၣ်နဘၣ်ဃ့ဘါထုကဖၣ်လီၤ. လံာ်စီဆှံဃီန့ၣ် အၢၣ်လီၤတၢ်အိၣ်ဒီးက့ၤဝဲဒၣ် ပှၤတီပှၤလိၤအတၢ်ထုကဖၣ်သပှၢ်ပှၢ်န့ၣ် ဒိးန့ၢ်တၢ်အါမးလီၤ. အၤမ့ၣ်. အဃိဒီး ဖဲအံၤဒုး တၢ်တခါအံၤဒုး နအဲၣ်ဒိးစံးဘျုးကစၢ်ယွၤန့ၣ် ကီဒိၣ်မး နာ်က့န့ၣ် ကစၢ်ယွၤဃီန့ၣ် အကလုၢ်ဃီန့ၣ် အစိကမီၤန့ၣ် နကဘၣ်ပာ်လၢနီၣ်ဂံၢ်တၢ, နကဘၣ်ပာ်လၢတၢ်စိကမီၤအထီကတၢၢ်န့ၣ်မ့ၢ်ယွၤအကလုၢ်လီၤ. တဘၣ်လိာ်သးလၢနတၢ်သးအဲၣ်ဒိးဘၣ်နာ်က့န့ၣ် နဘၣ်မၤ ဘၣ်မနုၤအဃိလဲၣ် ကစၢ်ယွၤန့ၣ် မၤတၢ်သ့ခဲလၢာ်ခဲဆ့လီၤ. အၤမ့ၣ်. အဃိဒီးတၢ်လၢယွၤမၤတသ့ဘၣ်တအိၣ်နီတမံၤဘၣ်. တၢ်တခါအံၤန့ၣ် ပတဲပှၤဂၤ နာ်က့မ့ၢ်ဘၣ်ပှၤဂၤန့ၣ် တမ့ၢ်ညီက့ၤဘၣ်. အဘျီန့ၣ် ပကဲသရၣ်သမါ ပတဲဒ်သိးကစၢ်ယွၤအကလုၢ်ကထါလီၤ. နာ်က့မ့ၢ်ဘၣ်လၢပှၤဂၤန့ၣ် ပှၤပအံးလီၤဘၣ်ပသဒံက့ၤလီၤ. အဃိဒီးတၢ်ဝဲန့ၣ်န့ၣ် မ့ၢ်တၢ်တခါလၢပကဘၣ်ဒုးသ့ၣ်နီၣ်ထီၣ်က့ၤပနီၢ်ကစၢ်ဒၣ်ဝဲ, ပကဘၣ်ဟ့ၣ်ဂံၢ်ဟ့ၣ်ဘါလီၤက့ၤပသး. အဃိဒီးကစၢ်ယွၤအကလုၢ်ကထါန့ၣ်တဲဝဲဒၣ်, ပထံၣ်အမုၢ်နံၤဒ်ဘူးထီၣ်ဒီး, ပကဘၣ်သဆၣ်ထီၣ်လီၤပခံဒ်အါ. အဃိဒီး ပလိၣ်ဘၣ်ကဒဲကဒဲဒ်သိးပဟဲအံၤနီၤ, ပကဘၣ်ဟ့ၣ်ဂံၢ်ဟ့ၣ်ဘါလီၤပသးနီၤ. နမ့ၢ်အိၣ်တပိာ်တလိၤပဒဲတဒုန့ၣ်, ပ ဒုၣ်ဒါမုၣ်ကီၤလံၢ် ဘီၣ်သိၣ် အဝဲဒၣ်ဟဲအီၣ်ဝံၤနၤ တနၤတဒု တနၤတဒုဒ်သိးလၢ အဝဲပဒဲတပိာ်တလိာ်ပဒဲတဒု, အဃိဒီးပပာ်ဖှိၣ်ပသးန့ၣ် မ့ၢ်တၢ်တဖၣ်လၢအဒုးဟ့ၣ်သဆးဒီး ဟ့ၣ်ဂံၢ်ဟ့ၣ်ဘါ မၤဆူၣ်ထီၣ်က့ၤပသး, ပကထံၣ်ဘၣ်လၢမ့ၣ်အူကိလိာ်နာ်က့န့ၣ် နမ့ၢ်မၤကဲၤအီၤ, မ့ၢ်ပကဝဲဒၣ်သွဲၣ်လး, ဖှ့အအ့ၣ်န့ၣ် ပာ်အကဲၤဂီၤလီၤ. နထုးထီၣ်ဝံၤတလိာ်နၤပာ်လၢတၢ်ယၤခီန့ၣ်အလီၤပံာ်လီၤ. မနုၤလဲၣ် အဝဲဒၣ်အိၣ်ဆးကျးတၢ်အဃိန့ၣ် တၢ် environment ဒီးတၢ်အသဟီၣ်သ့ၣ်တဖၣ်န့ၣ် အဝဲလီၤပံာ်. အဃိဒီး မ့ၣ်အူအ့ၣ်န့ၣ် ကဘၣ်ဟဲအိၣ်ခိၣ်, အၤမ့ၣ်, ဒီးဖဲန့ၣ်အိၣ်ဒီးတၢ်ကလၢၤ, ဒီးတၢ်ကကဲဘျုးဝဲဒၣ် လၢတဂၤဒီးတဂၤအဂီၢ်, လၢကိးဂၤဒဲးအဂီၢ်. အဃိဒီးတၢ်ဝဲန့ၣ်မ့ၢ်တၢ်ဂ့ၤဒိၣ်မး ပှၤကညီန့ၣ်, အဝဲဒၣ်လၢညါန့ၣ် ပထံၣ်ဘၣ်ဝဲဒၣ် ပဟဲဖဲအံၤန့ၣ် သုကထံၣ်လီၤ. လၢတရီၣ်တဘျုးတီၤန့ၣ် ပှၤဟဲဘါတၢ်န့ၣ် အသးစၢ်တအိၣ်လၢၤဘၣ်, အဖိသၣ်တပာ်လၢၤဘၣ်. ယံာ်ထီၣ်ယံာ်ထီၣ်ဘျီန့ၣ် သရိာ်ကျါန့ၣ် ပှၤသးပှၢ်ခိၣ်သးဃံဝါ, ဝါဘျီန့ၣ် သံကွံာ်တဂၤတဂၤလၢခံဘျီန့ၣ် ဘၣ်မၤယါလဲၣ်အသရိာ်န့ၣ်, ဘၣ်ပံးတဃာ်ဝဲအသရိာ်. အဃိဒီးခဲအံၤန့ၣ် ပှၤနၢ်ဟူပှၤတဲဒၣ်လၢ စတ့ဖဲလဲၣ်နီၤ လၢ တဲဝဲဒၣ် ပှၤကိးဆါလီၤဝဲဒၣ်အသရိာ်သ့ၣ်တဖၣ်ရၤဒိၣ်မး. တၢ်ဝဲန့ၣ်န့ၣ် မ့ၢ်တၢ်တခါလၢ မ့ၣ်အူအ့ၣ်ကျါန့ၣ်လီၤပံာ်လံ. အဃိဒီးပဝဲပှၤကညီန့ၣ်န့ၣ် ဒ်သိးမ့ၣ်အူအ့ၣ်သုတလီၤပံာ်တဂ့ၤနီၤ, ပဖိသၣ်စၢ်သ့ၣ်တဖၣ်, ဖိဒံဖိသၣ်သ့ၣ်တဖၣ်န့ၣ် ကဘၣ်ဟဲ, အဃိဒီးပဘၣ်ဆှၢအီၤ, အဃိဒီးပှၤတဲဒၣ် ဖိတဂ့ၤဘၣ်န့ၣ် ဘၣ်လၢမိၢ်ပၢ်, ပျဲၢ်တဂ့ၤဘၣ်လၢသရၣ်. အဃိဒီးပကဲခိၣ်နၢ်ဒီးပကဲမိၢ်ပၢ်ဒီး ဒ်သိးပဖိသၣ်စၢ်သ့ၣ်တဖၣ်န့ၣ် ကကဲထီၣ်ခိၣ်နၢ်ဆူလီၢ်ခံသဝီ, သးစၢ်ဖိဒံဖိသၣ်သ့ၣ်တဖၣ်န့ၣ် ကဘၣ်မၤထီၣ်ကဒါက့ၤတၢ်န့ၣ် ပကဘၣ်ထံၣ်တၢ်သ့ၣ်တဖၣ်နီၤ. Where there is no vision, the people perish. တၢ်ထံၣ်စိမ့ၢ်တအိၣ်ဘၣ်ဒီး ပကဘၣ်တၢ်ဟးဂူာ်ဟးဂီၤ. အဃိဒီး ပမ့ၢ်တထၢၣ်လီၤဂီၤလီၤပသးဘၣ်, ပမ့ၢ်တခးချံးလီၤသး, ပမ့ၢ်တအိၣ်ဒီးတၢ်ဆိကမိၣ်မၤဘၣ်န့ၣ် အတလီၤဆီဒီးကလၤဝါဘၣ်. လၢခံန့ၣ်နီၤ ယလဲၤလၢ Toronto, Toronto န့ၣ်အိၣ်လၢ Canada, ဒီးဖဲန့ၣ်ယလဲၤ ပှၤမၢယလဲၤဆှၢတၢ်ဘါလၢ Laos အတၢ်အိၣ်ဖှိၣ်, Laos တၢ်လၢ Laos န့ၣ် အကတိၤတၢ်ဒ်သိးဒီး ယိၤလီၤ, အတၢ်လီၤဆီတစဲးဖိတစဲးဖိလီၤ. အဃိဒီးပှၤမၢယလဲၤဆှၢတၢ်ဘါဒီး ဖဲန့ၣ်အအိၣ်အဂၤ 20 ဘျဲၣ် 30 ဧါ, ဒီးယတဲအီၤ အဝဲသုတၢ်အိၣ်ဖှိၣ်ဒီး သုအိၣ်ပှဲၤလီၤ, တဲဒၣ်အိၣ်ပှဲၤလီၤ. တဲဒၣ် လၢညါန့ၣ် ပဟဲခါန့ၣ် တၢ်ပူၤကွံာ်န့ၣ် 52 ဧါ, အဝဲကဲဘၣ်ကီဘၣ်ခဲက့ၤ, အဃိဒီးဟဲခါန့ၣ် တဲဒၣ်ပှၤဟဲဘါတၢ်န့ၣ် 3000 4000 တဲဝဲဒၣ်, တဲဒၣ်တတြီၤဘၣ်အဃိန့ၣ် ဘၣ်မၤတၢ်ကံးညာ်လၢပှၤမၤ tent ဖးဒိၣ်န့ၣ်, ပှၤအိၣ် ပှၤဟဲဘါတၢ်, ပှၤစံးဘျုးကစၢ်ယွၤနၤဧၢ, ကစၢ်ယွၤ, နမၤတၢ်အဒိၣ်လၢပဂီၢ်ပဟဲန့ၣ် ပအိၣ်ဘၣ်အီၣ်ဘၣ်ဖံးဘၣ်မၤဘၣ် သးခုစံးဘျုးကစၢ်ယွၤ မၤလဲၤမၤက့ၤ, ဒီးယတဲအီၤတၢ် 3000 4000 ဒီးလဲၤက့ၤပလီၢ်, တဲဝဲဒၣ်, အဒၢးကၠီၣ်ကွံာ်အီၤလံ အချံကဘီကၠီၣ်ကွံာ်အီၤလံတဲဒၣ်, လၢဖးပူၤလၢမီပူၤန့ၣ်တဲဝဲဒၣ်, အလဲၤ hunting ဘၣ်, တထံၣ်လၢၤဘၣ် ခဲအံၤတဲဝဲဒၣ်. အဃိဒီး တၢ်ဝဲန့ၣ် ကဲ history နာ်က့န့ၣ် ပသုတပျဲလၢအကဲထီၣ်ဝဲဒၣ် repeat လၢပပှၤကညီအကျါတဂ့ၤ. အၤမ့ၣ်. အဃိဒီးနမ့ၢ်တပာ်သူၣ်ပာ်သးဘၣ်ဒီးကဲထီၣ်သ့က့ၤ, နဆိကမိၣ်လၢအကဲထီၣ်တသ့ဘၣ်. အဃိဒီးတၢ်တခါအံၤန့ၣ် အိၣ်ဒၣ်လၢပဝဲသ့ၣ်တဖၣ်နီၤ ပကဘၣ်ဆိကမိၣ်ဝဲ, အဃိဒီး ပကဘၣ်ဃ့ဘါထုကဖၣ်မ့ၢ်ဆူၣ်, ကစၢ်ယွၤန့ၣ်တဲဒၣ်, ပမ့ၢ်ဃ့တၢ်န့ၣ် အဝဲဒၣ်ကစံးဆၢဝဲဒၣ် ဃ့တၢ်တက့ၢ်, ဃုတၢ်တက့ၢ်, ဒိတကျိာ်တၢ်တက့ၢ်. ပှၤလၢအဃ့တၢ်, ပှၤလၢအဃုတၢ်, ပှၤလၢအဒိတကျိာ်တၢ်, တၢ်ကစံးဆၢတၢ်ကဟ့ၣ်လီၤ. အဝဲမ့ၢ်တၢ်တခါလၢ ပကဘၣ်အိၣ်ဒီးတၢ်သးကွံကတုာ် ပဖိလၢအနာ်က့ၢ်, ပှၤတနီၤနီၤန့ၣ် အဝၤနာ်က့ၢ်, ဝဲက့ၤ, အဃိဒီး ဘၣ်ဃ့ဘါထုကဖၣ်, Augustine, အဝဲဒၣ်န့ၣ် ကဲဖိခွါတဂၤ လၢအမိၢ်န့ၣ် အဲၣ်ကစၢ်ယွၤဒီး ဃ့ဘါထုကဖၣ်လၢအဖိခွါတဂၤအံၤအဂီၢ်န့ၣ်, ဃ့ဘါထုကဖၣ်တနံၣ်ခံနံၣ် အနံၣ် 10 နံၣ် 20 နံၣ် 30, နာ်က့အမိၢ်တဂၤန့ၣ်န့ၣ် အဝဲဒၣ်ဒ်သိးလၢပှၤတဲဝဲဒၣ် တပျဲဘၣ်, တပျဲဘၣ်ဒီးတပျဲဘၣ်ဒီးတပျဲဘၣ်, ဃ့ဘါထုကဖၣ်သးတဟးဂီၤဘၣ်နံၣ် 30, 36 နံၣ်မ့ၢ်ဧါ, Augustine အမိၢ်န့ၣ် ဃ့ဘါထုကဖၣ်လၢအဖိခွါအဂီၢ် 36 နံၣ်ဘျီန့ၣ် ကစၢ်ယွၤထီၣ်ဘၣ်အသး, မုၢ်တနၤန့ၣ် အဝဲမံတန့ၢ်လၢၤဘၣ်, သးန့ၣ်ကအိၣ်ကကဲဒ်သိးတၢ်ထုးအီၤ ကဘၣ်က့ၤဆူအဟံၣ်လီၤ. က့ၤဒီးဝဲဒၣ်က့ၤကွၢ်ဝဲဒၣ်လၢအပဲတြီဃိပူၤန့ၣ် ထံၣ်ဝဲဒၣ်အမိၢ်န့ၣ် ဃ့ဘါထုကဖၣ်လၢဖိခွါ Augustine, my son, Lord, ဘျီန့ၣ် အဝဲမဲာ်ထံလီၤ က့ၤနုာ်လၢဟံၣ်ဘျီဒီး အဝဲဖီၣ်ဃုာ်အမိၢ်ဒီး အဝဲပီၢ်ယၢ်လီၤက့ၤ, အဝဲန့ၢ်ဘၣ်က့ၤအမံၤလၢ ပှၤစီဆှံ Augustine နၤဧၢ, ပှၤတီပှၤလိၤအတၢ်ထုကဖၣ်သပှၢ်ပှၢ်န့ၣ် ဒိးန့ၢ်တၢ်အါမးလီၤ. အဃိဒီး နဖိခွါ နဖိမုၣ် မ့ၢ်နဝၤဧါ မ့ၢ်နမါဧါ, လၢလံာ်စီဆှံဝဲန့ၣ် ပှၤအမါနာ်က့အိၣ်တဂၤက့ၤ, ဃိမၢၤ, ဃိမၢၤန့ၣ် အဝဲဒၣ်မၤဃဲသဲမုၣ်အသးန့ၣ် အဝၤန့ၣ် ဘၣ်လဲၤပှ့ၤက့ၤအီၤတဆီဝံၤတဘျီဝံၤတဘျီ, နာ်က့န့ၣ် တၢ်ဝဲန့ၣ်ကဲထီၣ်လၢကစၢ်ယွၤဟ့ၣ်တၢ်အဒိ, ပၢဆှၢဖိန့ၣ် အဘါတၢ်ဂီၤဆူၣ် ကစၢ်ယွၤမၤတၢ်လီၤလးနာ်က့န့ၣ် အဝဲဒၣ်လဲၤဘါတၢ်ဂီၤတဒိကနၣ်ကစၢ်ယွၤဘၣ်အဃိန့ၣ် ကစၢ်ယွၤဒုးကဲထီၣ်တၢ်အဒိတခါ လၢ ဝံ ဝံမတၤလဲၣ် ဝံအိၣ်ၡ့န့ၣ်နီၤ, အဝဲဘၣ်နဲၣ်မး တၢ်တခါန့ၣ်တညီဘၣ် နာ်က့န့ၣ် အဝဲဘၣ်ကဲဝဲဒၣ်လၢကစၢ်ယွၤအကစၢ်, ဘၣ်အဲၣ်ဒၣ် ဘၣ်အဲၣ်ဝဲဒၣ်အမါတဂၤအံၤ, ဒီးပဘၣ် ပဖိပမါ ပဖိပဝၤ နာ်က့န့ၣ် ကျဲအိၣ်ဒံးလၢပဝဲအဂီၢ်နီၤ, ပှၤတီပှၤလိၤန့ၣ်မ့ၢ်မတၤလဲၣ်. ပှၤတီပှၤလိၤန့ၣ် မ့ၢ်ပှၤသ့ၣ်တဖၣ်လၢ အနာ်ကစၢ်ယ့ၣ်ၡူးခရံာ်လၢ ကစၢ်ယွၤဟံးကွံာ်အသ့ကွံာ်အတၢ်ဒဲးဘး, တမ့ၢ်လၢ နလၢနပှဲၤအဃိန့ၣ်, နမၤထွဲတၢ်သိၣ်တၢ်သီန့ၢ်ခဲလၢာ်အဃိန့ၣ်, တမ့ၢ်ပှၤမၤတန့ၢ်နီတဂၤဘၣ်. ဘၣ်မနုၤဝဲလံာ်စီဆှံတဲဝဲဒၣ် လၢပှၤခဲလၢာ်မၤတၢ်ဒဲးဘးဒီးတချုးန့ၢ်ယွၤအလၤကပီၤဘၣ်. အဃိန့ၣ် ပတၢ်အိၣ်မူန့ၣ် လဲၤဘၣ်လၢကစၢ်ယွၤအပတီၢ်တတုၤဘၣ်, လီၤပတီၢ်ခဲလၢာ်ကိးဂၤဒဲး. အဃိန့ၣ် မ့ၢ်လိၣ်ဝဲဒၣ်လၢကစၢ်ယွၤကမၤန့ၢ်ခဲပှၤအဃိဒီး တုၤလၢပနာ်က့ၤကစၢ်ယ့ၣ်ၡူးခရံာ်န့ၣ် ပကဲထီၣ်ဘၣ်က့ၤယွၤအဖိလီၤ. အၤမ့ၣ်. ပကဲထီၣ်ဘၣ်က့ၤပှၤတီပှၤလိၤ, အဝဲဒ်သိးဒီးပှၤလၢအတၢ်တီတၢ်လိၤအဆ့ကၤ အဃိဒီးဖဲန့ၣ် ပန့ၢ်ဘၣ်ကစၢ်ယွၤအတၢ်တီတၢ်လိၤ ဒ်လံာ် 1 ကရံၣ်သူး အဆၢဒိၣ် 2 ကရံၣ်သူး အဆၢဒိၣ် 5 အဆၢဖိ 21 န့ၣ်, ဖဲန့ၣ်တဲဝဲဒၣ် ပှၤလၢအတသ့ၣ်ညါတၢ်ဒဲးဘးန့ၣ် တၢ်ပာ်ကဲလၢတၢ်ဒဲးဘးလၢပလီၢ်ဒ်သိးပကကဲလၢယွၤအတၢ်တီတၢ်လိၤ, ပကန့ၢ်ဘၣ်ယွၤအတၢ်တီတၢ်လိၤ. အဃိဒီးကစၢ်ယ့ၣ်ၡူးခရံာ်မၤတၢ်သ့ၣ်တဖၣ်ခဲလၢာ်ဒီး ဟ့ၣ်ပှၤအဃိဒီး ခဲန့ၣ် ပမ့ၢ်ပှၤတီပှၤလိၤလၢခရံာ်အပူၤလီၤ. အၤမ့ၣ်. အဃိဒီးပှၤတီပှၤလိၤအတၢ်ထုကဖၣ်သပှၢ်ပှၢ်န့ၣ် ဒိးန့ၢ်တၢ်အါမးလီၤ. ပမ့ၢ်ဃ့ဘါထုကဖၣ်တဘျီလံ အဘျီ 10 လံ အဘျီ 20 လံဒီး ပမ့ၢ်လဲၤမ့ၢ်အီၤလၢကျဲတီၤဖၢန့ၣ် ထံခွးတပှဲၤဒံးဘၣ်. တၢ်လၢထံခွးန့ၣ် နမ့ၢ်ထံခွးဖိတဖျၢၣ်လီၤ, နထိၣ်လီၤစိၤဝဲဒၣ်ထံတလီၤစိၤန့ၣ်ပှဲၤဧါ. နာ်က့ဒီး နမ့ၢ်ဒုးလီၤစိၤထံလၢမုၢ်ဆါလၢမုၢ်နၤ ယံာ်ထီၣ်ယံာ်ထီၣ်န့ၣ် ထံခွးဝဲန့ၣ်န့ၣ် ကပှဲၤလီၤန့ၣ် ကလီၤလးလီၤန့ၣ် ကန့ၢ်ဘၣ်တၢ်လၤ အဝဲန့ၣ်တၢ်ခူသူၣ်, အဃိဒီးနတဘၣ်သးဟးဂီၤဘၣ်, ဃ့ဒံး, ဃ့တုၤလၢနန့ၢ်ဘၣ်တစု. အဃိဒီး မုၢ်တဟါညါအံၤ လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်, အဂ့ၢ်ဒ်အံၤ, အဝဲန့ၣ် မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤ လၢသုဂီၢ်လီၤ. ဒီးပအဲၣ်ဒိးမၤဘၣ်ကစၢ်ယွၤအသးတမ့ၢ်ဧါ. အဃိဒီးပစံးဘျုးကစၢ်ယွၤ, ပဝဲဒၣ်လဲာ်န့ၣ် နဟဲဟ့ၣ်ယၤတၢ်တခါ ဒီးယတတဲနၤတၢ်ဘျုးဘၣ်န့ၣ် ပတ့ၢ်ဝဲတၢ်လၢ တတ့ၢ်ကဲဆၢဝဲတၢ်ဘျုးလဲၣ်. အဝဲန့ၣ်ပတဲလၢဟ့ၣ်တၢ်အဒိယိယိ, ကစၢ်ယွၤနာ်က့န့ၣ် အဝဲဒၣ်မၤဘျုးပှၤရၤဒိၣ်မး, ဟ့ၣ်ပှၤတၢ်ကစၢ် တဃ့ပှ့ၤဘၣ်, ဟ့ၣ်ပှၤမုာ်တၢ်ကပီၤ, ဟ့ၣ်ပှၤတၢ်စူၢ်ထံ, ဟ့ၣ်ပှၤတၢ်ကိးမံၤဒဲး, အဃိဒီးပမ့ၢ်တတဲအီၤတၢ်ဘျုးဘၣ်ဒီး, အဃိဒီးပတၢ်သးဝံၣ်အိၣ်, ပှၤထံၣ်အီၤတၢ်သးဝံၣ်ဂ့ၤဒိၣ်မး, ကိးမုၢ်ဂီၤဒဲးန့ၣ် ဂဲၤဆၢထၢၣ် သးဝံၣ်စံးပတြၢၤထီၣ်ယွၤ, စံးဘျုးက့ၤကစၢ်ယွၤလၢဂီၤလၢမုၢ်ထူၣ်လၢမုၢ်ဟါ, အဝဲန့ၣ် မ့ၢ်တၢ်တခါလၢပသ့ၣ်ညါ, အဃိဒီး ပမ့ၢ်နၢ်ပၢၢ်တၢ်ဝဲလၢကစၢ်ယွၤ ပမ့ၢ်အဲၣ်ဒိးမၤဘၣ်အသးန့ၣ်, တၢ်ဘျုးကစၢ်ယွၤ, တၢ်ဘျုးကစၢ်ယွၤလၢတၢ်ကိးမံၤဒဲး, အဃိဒီး ပှၤတနီၤနီၤကဲသရၣ်သမါ, ပှၤတနီၤနီၤတမ့ၢ်သရၣ်သမါဘၣ်တၢ်လဲၣ်န့ၣ်လီၤ. အဝဲသ့ၣ်တဖၣ်န့ၣ် တၢ်မနုၤမနုၤန့ၣ် စံးဘျုးကစၢ်ယွၤ, အီၣ်မ့ၤဃ့ဘုထၣ်, အီၣ်မ့ၤဝံၤလံန့ၣ် ဃ့ဘါထုကဖၣ်ယွၤ, လဲၤတၢ်ကလဲၤတၢ် စံးဘျုးကစၢ်ယွၤ, လဲၤတုၤတၢ် စံးဘျုးကစၢ်ယွၤ, ဃ့ဘါထုကဖၣ်တၢ်အါတလၢ ပှၤတနီၤတဲဆါအီၤ, သရၣ်တဂၤန့ၣ်မတၤန့ၣ် မ့ၢ်ကစၢ်ယွၤတဂၤန့ၣ် မ့ၢ်တသ့ၣ်ညါဘၣ်ဃီ တဲဝဲ, စံးဘျုးညီအီၤထီဘိထီဘိနီၤ, တနီၤခီန့ၣ် အဝဲအသးန့ၣ် သိၣ်ဃီၣ်အီၤလၢ ကဘၣ်စံးဘျုးကစၢ်ယွၤလၢတၢ်ခဲလၢာ်, ဂ့ၤဧါတဂ့ၤဧါ, ဂ့ၤလီၤ. အဃိဒီး ကစံးဘျုးကစၢ်ယွၤတဟါညါအံၤတနံၤညါအံၤနီၤ ပဒီပုၢ်ဝဲၢ်ဝဲဒၣ်စံးဘျုးကစၢ်ယွၤ မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်ပူၤလၢအဂီၢ်လီၤ. မ်ပကစၢ်ယွၤဒိးဘၣ်က့ၤတၢ်လၤတၢ်ကပီၤ ဒ်ဟ့ၣ်ပှၤသးဖိသ့ၣ်တဖၣ် လၢပကစံးဘျုးအီၤအါအါကလဲာ် ထီဘိ, ဒီးလၢမုၢ်ဂီၤလၢမုၢ်ဟါလၢမုၢ်ဟါ, မ်ပကစၢ်ဒိးဘၣ်က့ၤတၢ်လၤတၢ်ကပီၤ တၢ်ဘျုးမးလီၤ.